ကွၢ်တၢ်ဖိသ့ၣ်တဖၣ်ကိးနီၢ်ဒဲး, တၢ်တဂီၤညါအိၣ်ဒီးတၢ်ကစီၣ်မုာ်ကဒီးလံနၤ, တၢ်ကစီၣ်တခါအံၤဘၣ်ပသူၣ်ဘၣ်ပသးမုာ်ကမး, ဘၣ်ထွဲဘၣ်ဃးဝဲဒၣ်ဒီးလၢတၢ်ဒုးတၢ်ယၤ လၢပယီၤဒီးပှၤကညီအတၢ်ဒုး, တနံၤညါအံၤန့ၣ် တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Thai PBS အတၢ်ကစီၣ်နီၤ တမူတကိးသ့ၣ် နီၢ်ကီၢ်န့ၣ် တၢ်ကစီၣ်တခါန့ၣ် ယထံၣ်ဝဲပာ်လီၤဝဲဒၣ်လၢမဟါလံ ဘၣ်ဆၣ်သနာ်က့ဟီဒီးအထီတလၢ, ယဃုက့ၤတၢ်ကစီၣ်လၢအဖုၣ်လၢဘၣ်ဃးဒီးလၢ မၤလီၤဖုၣ်တၢ်ယဲၢ်န့ၣ်မး ဒ်သိးလၢ ပမ့ၢ်တဲထီထီဒီးပှၤကနၣ်ဝဲဒၣ်တကဲဘၣ်. တၢ်ကစီၣ်တခါအံၤန့ၣ် တဲဝဲဒၣ်ဘၣ်ဃးဒီးလၢကညီသုး KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤ ဖီၣ်ဝဲဒၣ်ပယီၤစခါတဖျၢၣ် လၢအမ့ၢ်ဝဲဒၣ်ကဘီထူ အိၣ်ဝဲဒၣ်လၢမုၢ်တြီၤ ဖၣ်ပူၣ် လၢကညီကီၢ်စဲၣ်လၢကီၢ်ပယီၤတကပၤန့ၣ် ထီၣ်ဝဲဒၣ်န့ၢ်လီၤတံၢ်လီၤဆဲး 100% လံ. အဝဲန့ၣ်ဒုး ဘၣ်ပသူၣ်ဘၣ်ပသးမုာ်မး တမူတကိးသ့ၣ်နီၤ. หลังเปิดปฏิบัติการโจมตีและปิดล้อมอย่างต่อเนื่องมาหลายวัน အတၢ်န့ၣ်တမ့ၢ်လၢထီၣ်ဝဲဒၣ်ကန့ၢ်ညီညီစ့ၢ်ကီးဘၣ်. တၢ်ကစီၣ်တဲဝဲဒၣ်လၢဘၣ်သူဝဲဒၣ်တၢ်ဆၢကတီၢ်နီၤ ဖီၣ်ဝဲဒၣ်ဘျီတကဲး တဘျီတကဲး, မ့မ့ၢ်လၢပယီၤသုးတကပၤန့ၣ် နတလိၣ်တဲဘၣ် ဟဲလီၤဝဲဒၣ်ကျိဖးဒိၣ်ချံန့ၣ် ကျံၤကျါ ကျံၤကျါ ဘၣ်ဆၣ်သနာ်က့ဟီဒုး ပကတဲယၤလဲၣ် အမၤဟးဂီၤ ပှၤကညီအသးတဟီၣ်တန့ၢ်ဘၣ်. ဟဲတၢၤလီၤဝဲနာ်က့ပှၤကညီတပျံၤအီၤ, လၢခံဒီးပှၤကညီထီၣ်ဝဲဒၣ်န့ၣ် လီၤတံၢ်လီၤဆဲးလီၤ အဝဲန့ၣ် ထံဆးလံ တမူတကိးသ့ၣ်နီၤ. ဒီးတၢ်ကစီၣ်တဲဝဲဒၣ်လၢတၢ်စခါတဖျၢၣ်န့ၣ် အိၣ်ဝဲဒၣ်လၢဖူတကဲၢ်စိၤလံ, ဆီလီၤသးဖဲတၢ်လီၢ်တၢ်ကျဲဝဲန့ၣ် န့ၢ်ဝဲဒၣ်နံၣ် 30 လံ. တၢ်တုၤလၢပှၤကညီသုးသ့ၣ်တဖၣ်လဲၤထီၣ်ဝဲဒၣ်န့ၢ်ဘျီန့ၣ် န့ၢ်ဝဲဒၣ်တၢ်စုကဝဲၤဒီဒူၣ်ညါ ဘၣ်ဆၣ်သနာ်က့ဟီဒုး တတဲပျးဝဲဒၣ်ဘၣ်န့ၣ် မ့ၢ် ပှဲၤခိၣ်ပှဲၤခိၣ်လဲၣ်နီၤ တၢ်ဘၣ်ဒိဘၣ်ထံးန့ၣ် မ့ၢ်ပယီၤဘၣ်ဒိပှဲၤဂၤလဲၣ် ပှၤကညီဘၣ်ဒိပှဲၤဂၤလဲၣ်န့ၣ် အဝဲတတဲပျးဝဲဒၣ်ဘၣ်. ဘၣ်ဆၣ်သနာ်က့ဟီဒုးတဘၣ်နီတမံၤဘၣ်. လၢပမ့ၢ်သ့ၣ်ညါလၢ ကညီအသုးထီၣ်န့ၢ်ပယီၤတၢ်လီၢ်လံကဲဘျီဒုး ဘၣ်ပသးမုာ်လံ. ဒီးတၢ်အိၣ်သးခဲခဲန့ၣ် လၢဖၣ်ပူၣ်တကပၤန့ၣ် တၢ်ကစီၣ်တဲဝဲဒၣ်လၢ ဖ့ၣ်ဆၢအသးဒံး တၢ်န့ၣ် ပယီၤန့ၣ် စးထီၣ်ဝဲဖဲအသုဟံးဆူၣ်တၢ်စိတၢ်ကမီၤန့ၣ်ဒီး တၢ်လီၢ်လၢမ့ၢ်ဝဲဒၣ်ဖၣ်ပူၣ်တတီၤန့ၣ် ပကတဲယၤလဲၣ် ကဲထီၣ်က့ၤဝဲဒၣ်တၢ်ဒုးပျီ ခဲခဲအံၤဒီး ပယီၤစခါန့ၣ်လၢ ပကတဲယၤလဲၣ် လၢတၢ်လီၢ်တတီၤဖဲဖၣ်ပူၣ်တပၣ်န့ၣ်မး အိၣ်ထီၣ်က့ၤတအါတီၤလၢၤဘၣ်. ယိၤတၢ်ကစီၣ်တဲဝဲဒၣ်ယကန့ၣ် အဝဲန့ၣ်မ့ၢ်တၢ်ကစီၣ်လၢမုၢ်တဖၣ်လၢ မုၢ်တဂီၤညါအံၤ တၢ်ဘျုး.